နၢ်သကိးလံာ်စီဆှံခံတီၤ ဒ်သရၣ်ဒိၣ်လ့ခ့တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢတတီၤဖျါဖဲဝံစကၤရယၤအဆၢဒိၣ် 4 အဆၢဖိ 6, ဝံစကၤရယၤအဆၢဒိၣ် 4 အဆၢဖိ 6. ဒီးစံးဆၢယၤဒီးကတိၤတၢ်ဒီးယၤ, ဒီးစံး, အဝဲအံၤမ့ၢ်ယွၤအကလူးလၢစီၤစရူၤဘၤဘ့လး, ဒီးစံးဝဲဒၣ်, တမ့ၢ်ဘၣ်လၢတၢ်အဂံၢ်အဘါဘၣ်, တမ့ၢ်ဘၣ်လၢတၢ်အစိကမီၤဘၣ်, မ့ၢ်လၢယသးလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ခံတီၤတတီၤ ဖျါဖဲအ့းဖ့းစူးအဆၢဒိၣ် 6 အဆၢဖိ 10 တုၤလၢ 20, အ့းဖ့းစူးအဆၢဒိၣ် 6 အဆၢဖိ 10 တုၤလၢ 20. တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. သိထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်ဒီးတၢ်အစိကမီၤ, ဒီးအံးတဃာ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. မၤသးဒ်န့ၣ်ဒီး, ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. မၤသးဒ်န့ၣ်ဒီး, ကံၢ်တူာ်သုယီၢ်ဒ့ဒီးတၢ်မ့ၢ်တၢ်တီ, ဒီးသိထီၣ်တၢ်တီတၢ်လိၤအသကိး, ဒီးဖျီၣ်သုခီၣ်ဒီးတၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိးအတၢ်ကတဲာ်ကတီၤ, ဒီးဆၢထၢၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ် မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး, ဟံးထီၣ်တၢ်နာ်အကတီၢ်တက့ၢ်. ဒီးကူၣ်ထီၣ်တၢ်အုၣ်က့ၤခီၣ်က့ၤခိၣ်ကူၣ်သူ, ဒီးဟံးထီၣ်သးအနးလၢအမ့ၢ်ယွၤအကလုၢ်ကထါတက့ၢ်. ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃ့ကညးကိးကတီၢ်ဒဲးလၢသုသူၣ်ကံၢ်သးလဲ, ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်, ဒီးယဂီၢ်, ဒ်သိးတၢ်ကဟ့ၣ်ယအဲၣ်ထီၣ်ယထးခိၣ် အိၣ်ဒီးယသးခူတလ့ၢ်, ဒ်သိးယကမၤဖျါထီၣ်တၢ်သးခုကစီၣ်အတၢ်ခူသူၣ်, လၢယမ့ၢ်အကလူးတဂၤလၢအဘၣ်တၢ်စၢဃာ်, ဒ်သိးယကစံၣ်တဲၤတဲလီၤအီၤခူတလ့ၢ်, ဒ်ယဂ့ၤစံၣ်တဲၤတဲလီၤတၢ်အသိးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်, လၢပကဘူၣ်သကိးဘါသကိးဘၣ်တၢ်လၢတၢ်သဘျ့အပူၤ, ဒီးပအိၣ်စ့ၢ်ကီးဒီးတၢ်ခွဲးတၢ်ယာ်, လၢပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢပကဟဲဘူၣ်သကိးဘါသကိးတၢ်အဃိဒီး, ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤန့ၣ်န့ၣ် ဒ်အခိၣ်တီဒုဒုမ့ၢ်ဒၣ် နီၢ်ကီၢ်သးကရၢလီၤ. ဒီးဘၣ်ဆၣ်ဒီးပတၢ်နၢ်ပၢၢ် ပဃဲၤလၢလီၤဧါ တထီၣ်ဘးအဃိသတးဒီး ပဆိကမိၣ်လၢပှၤကဆှၢလီၤကီၢ်သးကရၢ နီၢ်သရၣ်တဂၤဂၤဘၣ်နီၤ. ဘၣ်ဆၣ်လၢန့ၣ် ပနၢ်ဟူက့ၤလၢ တၢ်မၤတဆှၢလီၤဘၣ်အဃိသတးဒီးအိၣ်ဒၣ် ပဝဲ ပဃဲၤလၢပသရၣ်သမါသ့ၣ်တဖၣ် ပဘၣ်မၤပှဲၤက့ၤအီၤလီၤ. မ်အဃိသတးဒီးတၢ်ကစီၣ်လၢတနံၤညါအံၤန့ၣ်န့ၣ်မ့ၢ်ဝဲဒၣ် တၢ်စံးဆၢလၢဖဲတၢ်မၤတံာ်တာ်ပှၤအကတီၢ်, တၢ်စံးဆၢလၢဖဲတၢ်မၤတံာ်တာ်ပှၤအကတီၢ်, the answer to our disturbing situation. ပတၢ်အိၣ်မူပူၤန့ၣ် ပအိၣ်ဒီးတၢ်တံာ်တာ်ပှၤ, တၢ်မၤတံာ်တာ်ပသူၣ်ပသး, တၢ်မၤတံာ်တာ်ပတၢ်အိၣ်မူ, ဒီးတၢ်လၢအမၤတမုာ်ပှၤအိၣ်ဝဲဒၣ်လီၤ. ဘၣ်ဆၣ်ဒီးတၢ်အိၣ်သးအပူၤစ့ၢ်ကီးန့ၣ်န့ၣ် တဘျီဘျီန့ၣ် ပဘၣ်အိၣ်ဒီးတၢ်ကီၤသူၣ်ကီၤသး, တၢ်ဝံသးစူၤ, ဒီးတၢ်သူၣ်စူၤသးစူၤလီၤ. မ်လီၤဆီဒၣ်တၢ်ပဝဲလၢပအိၣ်လၢထံကီၢ်တဘ့ၣ်အံၤ, ဒီးဖဲပှၤဘၣ်မုာ်ဘၣ်ခုၣ်, ဒီးပှၤသူၣ်ခုသးခု လၢအကတီၢ်န့ၣ်န့ၣ် ပဝဲပဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုးလီၤ. တၢ်လၢအမၤတံာ်တာ်ပသးအိၣ်ဝဲအမျိုးမျိုးလီၤ. ပမ့ၢ်ကွၢ်က့ၤလၢတၢ်ပှ့ၤတၢ်ကလံၤဧါ, တၢ်သိၣ်တၢ်သီရၢဧါ, တၢ်အိၣ်သးတၢ်ဘၣ်ဃ့ၢ်မှံဟးဖျိးဧါ, ဒီးတၢ်ဘၣ်ကီဘၣ်ခဲဧါ, တၢ်ဒုးတၢ်ယၤသ့ၣ်တဖၣ်, ဒီးတၢ်လၢအမၤပျံၤပှၤလၢမုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤန့ၣ်န့ၣ် အိၣ်ဒၣ်ကိးနံၤဒဲးလီၤ. အဃိသတးဒီး ပဃဲၤလၢ တၢ်အိၣ်သးဖီခိၣ်အံၤန့ၣ် မ့ၢ်ပကဘၣ်မၤသးဒ်လဲၣ်. မ်ပကီၢ်ပသးကကဲကစီဒီဧါ. တဘျီဘျီပဝဲပှၤကညီပသးမံတံာ်တာ်န့ၣ် ပကီၢ်ပသးတကဲပူၤ, ပအဲၣ်ဒိးမၤတၢ်ဒ်အံၤဒ်န့ၣ်အိၣ်ဝဲဒၣ်လီၤ. ဘၣ်ဆၣ်ဒီးပကွၢ်ကဒါက့ၤလၢ စကၤရယၤ အတၢ်ကွဲးအပူၤန့ၣ်န့ၣ် ပထံၣ်ဘၣ်လၢ စီၤစရူၤဘၤဘ့လး အဝဲမ့ၢ်ပှၤတဂၤလၢ အအိၣ်ဒီးတၢ်သူၣ်စူၤသးစူၤလၢတၢ်အိၣ်သး ကအိၣ်ဝဲဒ်လဲၣ်ဒ်လဲၣ် တၢ်ကမၤတံာ်တာ်အသးဒ်လဲၣ်ဒ်လဲၣ်န့ၣ်လီၤ. မ်အဃိသတးဒီး လၢအဝဲဒၣ် ပစကၤရယၤအပူၤန့ၣ် ဖုမုၢ်ကၢၢ် ပသရၣ်မုၣ်ကၠိဘဲဖးဝဲလီၤ. ယဖးကဒီးစ့ၢ်ကီးလီၤ. ဒီးစံးဆၢယၤဒီးကတိၤတၢ်ဒီးယၤ, ဒီးစံးဝဲ, အဝဲအံၤမ့ၢ်ယွၤအကလုၢ်လၢ စီၤစရူၤဘၤဘ့လး, ဒီးစံးဝဲဒၣ်, တမ့ၢ်ဘၣ်လၢတၢ်ဂံၢ်တၢ်ဘါဘၣ်, တမ့ၢ်ဘၣ်လၢတၢ်စိတၢ်ကမီၤဘၣ်, မ့ၢ်လၢယသးလီၤ. တၢ်သူၣ်မုာ်ဂီၢ်မုာ်အယွၤစံးဝဲဒၣ် လၢကျိၤအကျိာ်န့ၣ် ဃဲၤဝဲဒၣ် This is the word of the Lord to Zerubbabel, not by might nor by power, but by my spirit, said the Lord Almighty. ကစၢ်ယွၤတဲဝဲဒၣ်လၢ တၢ်လၢအဝဲတဲဝဲသ့ၣ်တဖၣ်အံၤန့ၣ်န့ၣ် တမ့ၢ်ဝဲလၢအစိကမီၤအဃိဘၣ်, မ့ၢ်တမ့ၢ်လၢအစိဒိၣ်ကမီၤထိအဃိဘၣ်, မ့ၢ်ဒၣ်တၢ်ဟဲလၢအသးလီၤ. ကစၢ်ယွၤအသး အဝဲအံၤန့ၣ်န့ၣ်မ့ၢ် ပဝဲသ့ၣ်တဖၣ်လၢပတၢ်အိၣ်မူပူၤလၢ ပကလဲၤတၢ်န့ၣ် ပလဲၤလၢပဂံၢ်ပဘါတန့ၢ်, ပလဲၤလၢတၢ်စိတၢ်ကမီၤအဖီခိၣ် ပလီၢ်ပလၤအဖီခိၣ်တန့ၢ်ဘၣ်. ပကဘၣ်လဲၤဒၣ်လၢကစၢ်ယွၤအသး, သးမုာ်စီဆှံပၢပှၤလၢတၢ်အိၣ်သးတမံၤဂ့ၤတမံၤဂ့ၤအဖီခိၣ်လီၤ. အဃိသတးဒီးပကွၢ်ကဒါက့ၤဒီးလံာ်စီဆှံအတၢ်ပာ်ဖျါန့ၣ် ပထံၣ်ဘၣ်ဝဲလၢ စီၤစရူၤဘၤဘ့လးန့ၣ်မ့ၢ်ပှၤကါဒိၣ်တဂၤလၢ ပှၤအံၣ်စရ့လးဖိအကျါလီၤ. ဒီးအဝဲဒၣ်န့ၣ်ဘၣ်ကဲခိၣ်ကဲနၢ်, ဒီးဘၣ်ဟဲက့ၤကီက့ၤ ပဃဲၤလၢ ပှၤအံၣ်စရ့လးဖိသ့ၣ်တဖၣ်ဆူကီၢ်ပၤလးစတဲၣ် လၢအဝဲသ့ၣ်အိၣ်ဝဲအလီၢ်, ခီဖျိလၢတၢ်ဘၣ်ကဲကုၢ်လၢဘၤဘူလိၣ်အါနံၣ်အါလါ, ဘၣ်ဆၣ်ဒီးခီဖျိလၢစီၤပၤကိရ့ၣ်အတၢ်သူၣ်အိၣ်သးအိၣ်သူၣ်ကညီၤသးကညီၤန့ၣ်န့ၣ် တၢ်ဟ့ၣ်လီၤအကလုၢ်လၢ သုက့ၤသံလီၤ, မ့ၢ်သုက့ၤသ့လီၤ, က့ၤအိၣ်ဖဲန့ၣ်န့ၣ် က့ၤဘှီထီၣ်တၢ်လုၢ်ဟံၣ်, ပဃဲၤလၢ စီၤပၤကိရ့ၣ်အတၢ်သူၣ်အိၣ်သးအိၣ်, ဒီးအဝဲသ့ၣ်န့ၣ်န့ၣ် ပနၢ်ပၢၢ်လၢ နံၣ်ခွဲးနံၣ်ယာ်လီၤ. ဘၣ်ဆၣ်ဒီးတၢ်နီၢ်နီၢ်တခီန့ၣ် စီၤစရူၤဘၤဘ့လးန့ၣ် တမ့ၢ်ပှၤတဂၤလၢပဃဲၤလၢ ပှၤယူဒၤဖိ ပှၤအံၣ်စရ့လးဖိအိၣ်ဖျဲၣ်လၢ အံၣ်စရ့လးပူၤ, တအိၣ်ဖျဲၣ်လၢကီၢ်အံၣ်စရ့လးကီၢ်ယူဒၤပူၤ, အဝဲန့ၣ်န့ၣ်မ့ၢ်ဒၣ် ဘၣ်လဲၤဒိၣ်ထီၣ်ဒီးတၢ်ဆံးစၢ်အီၤလၢကီၢ်ဘၤဘူလိၣ်, လၢတၢ်ကဲကုၢ်ခီန့ၣ် အမိၢ်အပၢ်ခံဂၤလၢအဘၣ်လဲၤကဲကုၢ်လၢဘၤဘူလိၣ်, ဒီးအဝဲဒၣ်ဘၣ်တၢ်ဆံးစၢ်ဖဲန့ၣ်, ဒီးတၢ်ဒိၣ်ထီၣ်ဖဲန့ၣ်, ဒီးပှၤတၢ်လုၢ်ဒိၣ်ထီၣ်အီၤလၢ ပဃဲၤလၢ ကုၢ် ဒီးအကတီၢ်န့ၣ်လီၤ. ဘၣ်ဆၣ်ဒီးအဝဲမ့ၢ်ပှၤတဂၤလၢ အမ့ၢ်စီၤဒၤဝံးအစၢၤအသွဲၣ်လီၤ. ဘၣ်ဆၣ်ဒီးမ့မ့ၢ်စီၤဒၤဝံးအစၢၤအသွဲၣ်သနာ်က့န့ၣ်န့ၣ် တကဲဘၣ်စီၤပၤလၢအံၣ်စရ့လး, ဒီးမ့ၢ်လၢတကဲဘၣ်စီၤပၤလၢအံၣ်စရ့လးအဃိ တသးဖျိးအီၤဘၣ်. ဒ်အဝဲဒၣ်မူဒါအိၣ်ဝဲအသိးဒီး အဝဲဒၣ်မၤဝဲဒၣ်လီၤ. မ့မ့ၢ်ဃဲန့ၣ်န့ၣ် အမ့မ့ၢ်ပှၤအံၣ်စရ့လးဖိသနာ်က့န့ၣ် အတၢ်ဘၣ်ထွဲဒီးပှၤအံၣ်စရ့လးဖိမနုၤမးတအိၣ်. အဃိသတးဒီး ပသ့ၣ်ညါလၢပှၤတဂၤအံၤန့ၣ်န့ၣ် မ့ၢ်ဒိၣ်ထီၣ်ဒၣ်လၢ ပဃဲၤလၢဘၤဘူလိၣ်သနာ်က့, မ့မ့ၢ်ဒၣ်ဝဲလၢစီၤဒၤဝံးအစၢၤအသွဲၣ်သနာ်က့န့ၣ်န့ၣ် လၢအပှၤကလုာ်အဂီၢ်န့ၣ် ဒ်တၢ်မၢအီၤအသိးဒီး အဝဲဒၣ်မၤဝဲဒၣ်လီၤ. ပသ့ၣ်ညါလၢ စီၤပၤဒၤဝံး ကစၢ်ယွၤတဲလၢနစၢၤနသွဲၣ် ကပၢတၢ်လီၤ. ဘၣ်ဆၣ်ဒီး စရူၤဘၤဘ့လးတပၢဘၣ်တၢ်, တကဲစီၤပၤဧိၤ, ကဲဒၣ်ပှၤကလုာ်အခိၣ်ဖိတဂၤ လၢပဃဲၤလၢတၢ်ကၣ်ခါ, လၢတၢ်တမုာ်တခုၣ်အတီၢ်မး, ပဃဲၤလၢ မြို့ပျက်မှ ပဃဲၤလၢ မြို့ဝန်ဖြစ်, တိုင်းပြည်ပျက်မှ ဘုရင်ဖြစ် အကတီၢ်, အဃိသတးဒီး ပသ့ၣ်ညါလၢအဝဲဒၣ်န့ၣ်န့ၣ် မ့ၢ်ပှၤတဂၤလၢအသူၣ်စူၤသးစူၤ ကီၤသူၣ်ကီၤသး လၢတၢ်ကအိၣ်သးဒ်လဲၣ်ဒ်လဲၣ်သနာ်က့န့ၣ်န့ၣ် အဝဲဒၣ်အတၢ်ပာ်သးန့ၣ်အိၣ်ဝဲဒၣ်ဒ်သိးကစၢ်ယွၤလီၤ. မ့ၢ်ဒၣ်တၢ်မၤဂ့ၤဘၣ်စၢၤက့ၤအပှၤကလုာ်အတၢ်ဒိၣ်ထီၣ်ထီထီၣ်, ယွၤအပှၤဂီၢ်မုၢ်အတၢ်ဒိၣ်ထီၣ်ထီထီၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ပကွၢ်ကဒါက့ၤန့ၣ် အဝဲသ့ၣ်တၢ်ပျဲအီၤလၢစီၤပၤကိရ့ၣ်အကတီၢ်, ဒီးဖျါလၢအဟဲက့ၤဆူယရူၤၡလ့ၣ်, ဘၣ်ဘှီတၢ်လုၢ်ဟံၣ်, ဘၣ်ဆၣ်ဒီး မၤတၢ်တဝံၤဘၣ်. ဟဲက့ၤဒီးအိၣ်ဒၣ်ထဲတၢ်မၤကီမၤခဲအီၤ, အပှၤကလုာ်ဒၣ်ဝဲမၤကီမၤခဲအီၤ, အဒုၣ်အဒါမၤကီမၤခဲအီၤဒီး ပှၤတဖုန့ၣ်န့ၣ် နဟဲက့ၤဒၣ်လၢကုၢ်အလီၢ်န့ၣ်န့ၣ် ပဃဲၤလၢနတၢ်ကူၣ်ဘၣ်ကူၣ်သ့ကအိၣ်ထီလဲၣ်. အဃိသတးဒီးအသးလီၤဘှံး, ဒီးပှၤတဂၤတဖၣ်န့ၣ် အသးလီၤစၢ်လီၤဒီး တအဲၣ်ဒိးမၤမနုၤမးလၢၤဘၣ်. အဃိသတးဒီး စီၤပၤကိရ့ၣ်ဟ့ၣ်ကွဲးတၢ်ခွဲးတၢ်ယာ်သနာ်က့န့ၣ် ဟဲက့ၤဒီး တၢ်တဘၣ်လီၤဘၣ်စး တၢ်ကီတၢ်ခဲ တၢ်မၤတံာ်တာ်အဝဲသ့ၣ်အမျိုးမျိုးအဃိသတးဒီး ပဃဲၤလၢအစုလီၤစၢ်လီၤဒီး တမၤတၢ်မနုၤမးလၢၤဘၣ်. ဒီးဖဲန့ၣ်န့ၣ် ပသ့ၣ်ညါလၢ ကစၢ်ယွၤန့ၣ်န့ၣ် တဲဘၣ်အဝဲသ့ၣ်လၢလဲၤဒီးသူၣ်ထီၣ်သကိး တၢ်လုၢ်ဟံၣ်, ဘၣ်ဆၣ်ဒီးလၢတကီၢ်ခိန့ၣ် မုၣ်ကီၤလံၢ်အီၤတဲဝဲဂဲၤဆၢထၢၣ်ဒီးမၤဟးဂီၤသကိးတၢ်. အဃိသတးဒီးပဝဲတဘျီဘျီလၢယွၤဖိယွၤလံၤသ့ၣ်တဖၣ် ပကဘၣ်ဂဲၤဆၢထၢၣ်ဒီးမၤသကိးတၢ်အဂီၢ်န့ၣ်န့ၣ် မုၣ်ကီၤလံၢ်မၤတံာ်တာ်ပှၤလၢဂဲၤဆၢထၢၣ်ဒီးမၤဟးဂီၤတၢ်, မၤလုၢ်မၤလီၤမုၢ်လီၤဖးတၢ်, မၤလီၤဘှံးပှၤဂီၢ်မုၢ်အသူၣ်အသး, အဝဲဒၣ်န့ၣ်န့ၣ် အိၣ်ဝဲဒၣ်လီၤ. ဘၣ်ဆၣ်ဒီးပကွၢ်ကဒါက့ၤလၢစီၤစရူၤဘၤဘ့လးန့ၣ်န့ၣ် တပာ်ဒ့ၣ်ပာ်ကမၣ်မတၤမးဘၣ်. အိၣ်ဒၣ်လၢအဝဲအသးပူၤလၢကစၢ်ယွၤမံမၢအီၤဒီး ကဘၣ်မၤဝဲလီၤ. ဝံစကၤရယၤဟဲတဲအီၤ နကဘၣ်လဲၤကဲခိၣ်ကဲနၢ်ဒီး သူၣ်ထီၣ်က့ၤတၢ်လုၢ်ဟံၣ်လၢဝ့ၢ်ယရူၤၡလ့ၣ်လီၤ. ဒီးစကၤရယၤအခီပညီမ့ၢ်ဝဲ Jehovah remembers, ယွၤမၤသ့ၣ်နီၣ်ထီၣ်. အဃိသတးဒီး ဝံလၢအမ့ၢ်ယွၤမၤသ့ၣ်နီၣ်တၢ်တဂၤအံၤန့ၣ် ဟဲတဲဘၣ်စီၤစရူၤဘၤဘ့လးဒီးစီၤစရူၤဘၤဘ့လး ပမံခ့န့ၣ် လဲၤကဒီးဒီးမၤဝဲဒၣ်န့ၣ်လီၤ. အဃိသတးဒီးပသ့ၣ်ညါလၢ စီၤစရူၤဘၤဘ့လးဘၣ်ကွၢ်ဆၢၣ်မဲာ် လၢတၢ်သဘံၣ်သဘုၣ်တၢ်တမုာ်တခုၣ်အပူၤ လၢတၢ်အိၣ်သးဖီခိၣ်န့ၣ်န့ၣ် အဝဲဒၣ်လၢတၢ်ကီၢ်သူၣ်ကီၢ်သးတၢ်သူၣ်စူၤသးစူၤပူၤန့ၣ် ပသ့ၣ်ညါလၢ အဝဲဒၣ်ကျဲးစၢးမၤဂ့ၤထီၣ်မၤလၢပှဲၤထီၣ်လီၤ. ဖဲလၢစီၤပၤကိရ့ၣ်ဟ့ၣ်အဆၢကတီၢ်န့ၣ် တလၢတပှဲၤဘၣ်န့ၣ်န့ၣ် စီၤပၤဒၤရယဝ့ၣ်လၢအထီၣ်က့ၤစီၤပၤကိရ့ၣ်အကတီၢ်အံၤန့ၣ် ထးဟ့ၣ်ကဒီးတၢ်ခွဲးတၢ်ယာ်ဒီး ယွၤအပှၤဂီၢ်မုၢ်လဲၤကဒီး, ဒီးစီၤစရူၤဘၤဘ့လးကဲခိၣ်ကဲနၢ်ကဒီးဒီး ပနၢ်ပၢၢ်လၢ မၤလၢပှဲၤက့ၤတၢ်လီၤ. အဃိသတးဒီးတၢ်အိၣ်သးဖီခိၣ်အံၤန့ၣ်န့ၣ် လၢပတၢ်အိၣ်မူပူၤလၢမုၢ်မဆါတနံၤအံၤန့ၣ်န့ၣ် တၢ်ကမၤတံာ်တာ်ပှၤအိၣ်ဝဲလီၤ. တၢ်ကမၤလီၤဘှံးလီၤတီၤ, တၢ်ကမၤပျဲစုပျဲခီၣ်ပှၤ, လၢကအိၣ်ဝဲဒၣ်လၢတခီန့ၣ် ပကဘၣ်ဃၢဆၢထၢၣ်မၤဂ့ၤတၢ်လီၤ. တခီန့ၣ်န့ၣ် ဆၢထၢၣ်ဒီးမၤလီၤဖးတၢ် မၤဟးဂီၤတၢ်ကအိၣ်ဝဲဒၣ်လီၤ. ဘၣ်မနုၤန့ၣ် တၢ်မၤလီၤဘှံးပသူၣ်ပသး, တၢ်မၤစၢ်လီၤပဂံၢ်ပဘါ, တၢ်ဆဲးတိဆဲးဂီၤသ့ၣ်တဖၣ်အိၣ်ဝဲဒၣ်အဃိသတးဒီး ပဃဲလၢ ပမ့တမ့ၢ်လၢပှၤလၢအိၣ်ဒီးတၢ်ကီၢ်သူၣ်ကီၢ်သးတၢ်သူၣ်စူၤသးစူၤန့ၣ် တၢ်ဖံးတၢ်မၤတဝံၤဒီးတကဲထီၣ်ဝဲဘၣ်န့ၣ်လီၤ. အဃိသတးဒီး ခီဖျိလၢစီၤစရူၤဘၤဘ့လးအတၢ်လဲၤခီဖျိန့ၣ်န့ၣ် ပဝဲလၢလီၤဆီဒၣ်တၢ်ပအိၣ်လၢဆၢကတီၢ်ဒ်အံၤန့ၣ်န့ၣ် ပကမၤလိန့ၢ်တၢ်လွံၢ်မံၤလၢ စီၤစရူၤဘၤဘ့လး အတၢ်ပာ်သူၣ်ပာ်သးလၢအတၢ်မၤအဖီခိၣ်လီၤ. တၢတခါန့ၣ် an unfinished project, တၢ်မၤလၢတဝံၤတလၢပှဲၤဒံးဘၣ်. စီၤစရူၤဘၤဘ့လး မၤဝဲအခီၣ်ထံးတဘျီတဝံၤဘၣ်, တပဲတုၤဝဲဘၣ်, တသးဟးဂီၤဝဲဘၣ်. ဖဲလၢစီၤစကၤရယၤဟဲတဲအီၤန့ၣ် အဝဲလဲၤကဒီးဝဲလီၤ. အဃိသတးဒီး ပကွၢ်ကဒါက့ၤ စီၤစရူၤဘၤဘ့လး အိၣ်ဒီးတၢ်မၤလၢကဘၣ်မၤဝံၤဝဲ, လၢတၢ်မၤလၢအတဝံၤဒံးတခါအံၤ လၢကဘၣ်မၤဝံၤဝဲ လီၤဆီဒၣ်တၢ် တၢ်ဘှီက့ၤယွၤအတၢ်လုၢ်ဟံၣ်လီၤ. ပဝဲသ့ၣ်တဖၣ်အံၤန့ၣ် ပဃ့ထုကဖၣ်လၢပကဘှီလီၤပသရိာ်ယံာ်လံဒီး တနံၤညါန့ၣ် ယသံကွၢ် ဒီးပသရၣ်ဝါ ဒီးပနၢ်ဟူအီၤန့ၣ် မၤသး ကထီၣ်ဆူခယၣ်ဒီးကထီၣ်ဆူ ပဃဲလၢ တိုင်း လီၤဒီး ပသရၣ်ဝါဃဲထီၣ်ဆူခယၣ်ဒီးဟဲက့ၤလီၤလၢ မြို့နယ် လီၤ. ကဘၣ်လဲၤကဒီးလီၤ. အဃိသတးဒီး ဖဲအဝဲတဲန့ၣ်န့ၣ် မၤသးပသးလီၤဘှံးပှၤ ပကဘှီလီၤ, ပကဘှီလီၤ, ပှၤကိးဂၤဒဲးပာ်သူၣ်ပာ်သးဒ်ဒီး ပဂဲၤကျဲးစၢးလီၤ, ပသရၣ်ဝါစ့ၢ်ကီးကျဲးစၢးလီၤ, တၢ်ကစီၣ်န့ၣ် ဟဲက့ၤလီၤလီၤ, ဒီးပကဘၣ်က့ၤထီၣ်ကဒီးလီၤ. အဃိသတးဒီး ပသးမ့တမ့ၢ်ဒ်ဒီးစရူၤဘၤဘ့လးန့ၣ် ပကပဲတံၢ်တၢ်ဖံးတၢ်မၤလီၤ. ဘၣ်ဆၣ်ဒီးပသ့ၣ်ညါလၢ စီၤစရူၤဘၤဘ့လးန့ၣ် တၢ်ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် လၢအသးပူၤန့ၣ် တၢ်လၢအန့ၢ်ခွဲးန့ၢ်ယာ်အံၤန့ၣ်န့ၣ် မ့ၢ်ဒၣ်တၢ်ခွဲးတၢ်ယာ်ကဟဲကဒီးလၢ အဝဲဒၣ်ကဘၣ်မၤဝံၤက့ၤ လၢအပှၤဂီၢ်မုၢ်လၢတၢ်လုၢ်ထူၣ် တၢ်ဘှီက့ၤတၢ်လုၢ်ဟံၣ်န့ၣ်လီၤ. အဃိသတးဒီး ဒ်သိးယွၤအတၢ်ပာ်လီၤန့ၢ်ပှၤ တၢ်ဖံးတၢ်မၤမူဒါသ့ၣ်တဖၣ်န့ၣ် ပကဘၣ်မၤဝံၤအီၤလီၤ. ပမၤအီၤမ့ၢ်တဝံၤစ့ၢ်ကီးန့ၣ် ပကဘၣ်မၤအီၤတုၤအဝံၤလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပကဘၣ်အိၣ်ဒီးတၢ်ပာ်သးလၢအဒိၣ်တုာ်ခိၣ်ပှဲၤ, ပကဘၣ်အိၣ်ဒီးသူၣ်ဂ့ၢ်သးကျိၤအတၢ်ဒိၣ်တၢ်ထီလၢပတၢ်အိၣ်မူ မ့တမ့ၢ်ဒ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢပဲစုပဲခီၣ် ပျဲစုပျဲခီၣ် လၢတၢ်သူၣ်ထီၣ်က့ၤ ခရံာ်ဖိအတၢ်အိၣ်ဖှိၣ်, တၢ်သူၣ်ထီၣ်က့ၤပတၢ်အိၣ်ဖှိၣ်, တၢ်သူၣ်ထီၣ်က့ၤပတၢ်အိၣ်မူလၢကဘၣ်ဒိၣ်တုာ်ခိၣ်ပှဲၤဝဲဒၣ်န့ၣ်လီၤ. အဃိသတးဒီး တၢ်တလၢတပှဲၤတဘျီဃီဘၣ်. ဘၣ်ဆၣ်ဒီးတၢ်အိၣ်ဒီးတၢ်ခွဲးတၢ်ယာ်လၢ ပကဘၣ်မၤလၢပှဲၤအီၤလီၤ. ဒီးကစၢ်ယွၤဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ်လၢ ပ ပအိၣ်မူဒံး ပအိၣ်ဒီးတၢ်ဂံၢ်တၢ်ဘါဒံး ပအိၣ်ဒီးတၢ်ခွဲးတၢ်ယာ်အံၤန့ၣ် မ့ၢ်တၢ်လၢဒုးသ့ၣ်နီၣ်ပှၤခီဖျိလၢစရူၤဘၤဘ့လး လၢတၢ်မၤလၢအမၤဝဲတဝံၤသနာ်က့ သူၣ်စၢ်လီၤသးစၢ်လီၤသနာ်က့န့ၣ် ကမၤဝဲလီၤ. ဖဲတၢ်ခွဲးတၢ်ယာ်အိၣ်ဝဲန့ၣ် ကမၤဝဲဒၣ်န့ၣ်လီၤ. အဃိသတးဒီးတဘျီဘျီပကသးဟးဂီၤ ပသးကစၢ်လီၤလၢပတၢ်အိၣ်မူတၢ်ဖံးတၢ်မၤအပူၤလီၤ. ဘၣ်ဆၣ်ဒီးတဘၣ်သးပ့ၤနီၣ်လၢယွၤကိးနၤ, ယွၤကိးနၤလၢပာ်နၤလၢတၢ်အိၣ်ဖှိၣ်အပူၤအံၤ, ယွၤကိးနၤလၢတၢ်ဖံးတၢ်မၤပူၤအံၤ, လၢနကမၤလၢပှဲၤအတၢ်တိာ်ပာ်သ့ၣ်တဖၣ်လီၤ. ဒ်စီၤစရူၤဘၤဘ့လး တၢ်ကွၢ်ဆၢၣ်မဲာ်ကအိၣ်ဝဲဒ်လဲၣ်ဒ်လဲၣ်န့ၣ် မၤလၢပှဲၤအမူဒါအသိးန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်အသိး, ဒ်ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ်န့ၣ် အလီၢ်အိၣ်လၢပကဘၣ်မၤလၢပှဲၤပမူပဒါ, ဒီးပကဘၣ်မၤလၢပှဲၤပတၢ်အိၣ်ဖှိၣ် လၢအတၢ်တိာ်ပာ်သ့ၣ်တဖၣ်ဒီး ပကဘၣ်မၤလၢပှဲၤစ့ၢ်ကီးပသူၣ်ဂ့ၢ်သးကျိၤ ဒ်သိးကဒိၣ်တုာ်ခိၣ်ပှဲၤဝဲအဂီၢ်န့ၣ်လီၤ. တၢ်ခံမံၤတမံၤလၢအမၤတံာ်တာ်စီၤစရူၤဘၤဘ့လးအသးန့ၣ်မ့ၢ်ဝဲဒၣ် an unrelenting pressure, တၢ်ဆီၣ်သနံးလၢအဆူၣ်အကိၤလီၤ. တၢ်ဆီၣ်သနံးလၢအဆူၣ်အကိၤလီၤ. ပှၤလၢပအိၣ်ထံကီၢ်တဘ့ၣ်အံၤန့ၣ်န့ၣ် တၢ်ဆီၣ်သနံးဒၣ်အိၣ်ဒၣ်ကိးနံၤဒဲးလီၤ. နမ့ၢ်အီၣ်လီၤကနၣ်တၢ်ဒီး နထံၣ်ဒၣ်ထဲတၢ်လီၤမုၢ်လီၤပှီၢ်, တၢ်ဟးဂူာ်ဟးဂီၤ, တၢ်သူၣ်ကတံၢ်သးကတံၢ်, တၢ်ဆီၣ်သနံးအိၣ်ဝဲဒၣ်လီၤ. အဃိသတးဒီး ပထံၣ်ဘၣ်လၢ စီၤစရူၤဘၤဘ့လးစ့ၢ်ကီးန့ၣ် အဝဲဒၣ်စ့ၢ်ကီးန့ၣ် လၢအကတီၢ်န့ၣ်န့ၣ် တၢ်ဆီၣ်သနံးအိၣ်ဝဲဒၣ်ဆူၣ်ဆူၣ်ကိၤကိၤလီၤ. ဘၣ်ဆၣ်ဒီး အဝဲဒၣ်အိၣ်ဒီးတၢ်ကီသူၣ်ကီသး တၢ်သူၣ်ဆူၣ်သးဆူၣ် ဒ်သိးဖုမုၢ်ကၢၢ်န့ၣ် ယွၤအသးအိၣ်ဝဲလၢအပူၤလၢကဘၣ်မၤတၢ်လီၤ. အဃိသတးဒီး အကတီၢ်ဝဲန့ၣ်န့ၣ် တၢ်ဆီၣ်သနံးသ့ၣ်တဖၣ် မ့ၢ်မတၤလဲၣ် မ့ၢ်ဟဲဖဲလဲၣ်. တၢ်ဆီၣ်သနံးအခီၣ်ထံးတမံၤန့ၣ် မ့ၢ်ဒီးဒုၣ်ဒါတဖၣ်လၢအမၤစှၤလီၤ ယူဒၤအပှၤဂီၢ်မုၢ်အစုတၢ်မၤလီၤ. ယူဒၤအပှၤန့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်ကဘၣ်စ့လီၤ, အံၣ်စရ့လးဖိ ကဘၣ်စ့ဘှီလီၤတၢ်လီၤ. ဘၣ်ဆၣ်ဒီး ပဃဲၤလၢဒုၣ်ဒါသ့ၣ်တဖၣ်အိၣ်ဝဲဒၣ်လၢ ကွၢ်အီၤတလိၤသူၣ်က့ၣ်သးကါသ့ၣ်တဖၣ်န့ၣ် မၤတံာ်တာ်အဝဲသ့ၣ်လီၤ. မၤတံာ်တာ်အသူၣ်လီၤအသးလီၤ. တြီကွံာ်တၢ်ဆိၣ်ဂ့ၤသ့ၣ်တဖၣ် တြီကွံာ်တၢ်မၤသကိးတၢ်လီၤ. ဒ်သိးလၢညါပတဲန့ၣ် ဖျက်လေးဖြတ်, ဖျက်လေးဖြတ်, ပှၤတမၤစၢၤအီၤတၢ်မနုၤမးလၢၤဘၣ်. အဃိသတးဒီး ပသ့ၣ်ညါလၢတၢ်ဆီၣ်သနံးလၢဒုၣ်ဒါသ့ၣ်တဖၣ်န့ၣ် အဆီၣ်သနံးအဝဲသ့ၣ်ဆူၣ်ဆူၣ်ကိၤကိၤလၢ မၤတံာ်တာ်အဝဲသ့ၣ်ဒီးတကးဘၣ် တမၤစၢၤအဝဲသ့ၣ်လၢၤဘၣ်, မၤစှၤလီၤအဝဲသ့ၣ် လၢကဟဲက့ၤသူၣ်ထီၣ်ဘှီထီၣ်တၢ်လီၤ. ဒီးဒုၣ်ဒါခံဖုတဖုန့ၣ်မ့ၢ်ဒၣ် ယူဒၤဒုၣ်ဒါလၢအမၤစှၤလီၤမၤတံာ်တာ်ပှၤဂီၢ်မုၢ်သ့ၣ်တဖၣ်လီၤ. ပဃဲန့ၣ်န့ၣ် အယူဒၤအကျါလီၤ. အယူဒၤအကျါလီၤ. သီခါတဂၤတဲဝဲဒ်အံၤ, အဝဲသ့ၣ်အတၢ်ဘူၣ်တၢ်ဘါကလီၤမၢ်န့ၣ် မ့ၢ်ဒၣ်လၢအဝဲသ့ၣ်အတၢ်ဘူၣ်တၢ်ဘါ ပှၤဘူၣ်ထီၣ်ဘါထီၣ်တၢ်သ့ၣ်တဖၣ်လီၤ. ဒီးဒ်န့ၣ်အသိးန့ၣ် ယဖးဘၣ်လၢ ပှၤခရံာ်ဖိအသရၣ်တဂၤတဲဝဲဒ်အံၤ, ပှၤခရံာ်ဖိအဒုၣ်ဒါန့ၣ် တမ့ၢ်တၢ်လၢအချၢ အိၣ်ဒၣ်လၢခရံာ်ဖိအပူၤလီၤ. ခရံာ်အတၢ်အိၣ်ဖှိၣ်လီၤပှီၢ်ဒၣ်လၢခရံာ်ဖိသ့ၣ်တဖၣ်အသိးကျါ. အဃိသတးန့ၣ် မုၢ်မဆါတနံၤပကွၢ် သရၣ်ဝံသရၣ်ဘျၣ်သ့ၣ်တဖၣ်အိၣ်အါမး, မၤဒ်ဝံၤဒ်ဝီၤ, တၢ်အိၣ်ဖှိၣ်ဖိကဒဲကဒဲဒီးမိၢ်လီၤဖး, သရၣ်တနီၤနီၤသ့ၣ်တဖၣ်န့ၣ် အတၢ်ဆိကမိၣ်တဒ်သိးလိာ်သး, ပကဘၣ်ပိာ်ခံဂၤ, ပကဘၣ်မၤဒ်ဧါ, ပကဘၣ်အိၣ်ဒ်ဧါ. အဃိသတးဒီးပသ့ၣ်ညါလၢ စရူၤဘၤဘ့လးအကတီၢ်စ့ၢ်ကီးန့ၣ် ဒုၣ်ဒါမၤတံာ်တာ်အီၤအပျ့ၤန့ၣ်န့ၣ် ဒုၣ်ဒါလၢအမ့ၢ်ဝဲဒၣ်ပှၤယူဒၤဖိကဒဲကဒဲန့ၣ် တၢ်မၤတံာ်တာ်အဝဲသ့ၣ်လီၤ. အဝဲသ့ၣ်မၤတံာ်တာ် ယွၤအပှၤဂီၢ်မုၢ် လၢတၢ်မၤပျံၤမၤဖုး လၢကဟဲသူၣ်ထီၣ်က့ၤတၢ်လုၢ်ဟံၣ်လီၤ. အဃိသတးဒီးအဝဲန့ၣ်န့ၣ် မုၣ်ကီၤလံၢ်အတၢ်မၤလီၤ. မုၣ်ကီၤလံၢ်န့ၣ် မၤလီၤမုၢ်လီၤဖးတၢ်လီၤ. အဃိသတးဒီးပသ့ၣ်ညါလၢ ဒီးပှၤစူၢ်က့ၤနာ်က့ၤတၢ်ပဝဲသ့ၣ်တဖၣ်စ့ၢ်ကီးန့ၣ် လၢပတၢ်ဖံးတၢ်မၤတဘျီလၢ်လၢ်န့ၣ် ပအိၣ်ဒီးတၢ်မၤတံာ်တာ်ပှၤ တမ့ၢ်လၢအချၢဘၣ် လၢအပူၤအိၣ်ဝဲဒၣ်န့ၣ် ပကဘၣ်ပာ်သူၣ်ပာ်သးဝဲဒၣ်လီၤ. လၢခံကတၢၢ်လၢမၤတံာ်တာ်စီၤစရူၤဘၤဘ့လးအသူၣ်သးန့ၣ် မ့ၢ်ဒုၣ်ဒါလၢအမၤတံာ်တာ်တဖၣ်န့ၣ်န့ၣ် အဝဲသ့ၣ်အိၣ်ဒီးအတၢ်ကူၣ်ထီၣ်ဖးလီၤလၢ အကမၤဟးဂီၤတၢ်လီၤ. တၢ်ကွဲးဝဲတဲဝဲဒၣ်လၢ တၢ်လၢဒုၣ်ဒါလၢကမၤဟးဂီၤတၢ်သ့ၣ်တဖၣ်န့ၣ် တလီၤကီကျိၣ်စ့ဘၣ်. ပကွၢ်က့ၤပထံပကီၢ်ပထံၣ်လီၤ. ထံဖိကီၢ်ဖိသၣ်ဝံၤလီၤဒိ ဘၣ်ဆၣ်န့ၣ်န့ၣ်လၢန့ၣ်န့ၣ် ပှၤတ့ၢ်လီၤဘိ ပှၤလဲၤခးကျိသၣ်ရဲန့ၣ်န့ၣ် ပဃဲၤလၢလၢညါ လၢယတၢ်သးစၢ်ပူၤန့ၣ် ယလဲၤနုာ်လီၤလၢ Navy န့ၣ် Navy အကဘီ အမရီၣ်တၢ်တဖျၢၣ်အံၤန့ၣ်န့ၣ် သီၣ်တဘီန့ၣ် ဃုသးတထၢၣ်, ခီန့ၣ်ဃုသးတထၢၣ်အပှ့ၤ, ခဲအံၤန့ၣ်န့ၣ် ပဃဲၤလၢဃုသးတထၢၣ်အပှ့ၤတကး, ကဘီယူၤအသိဖဲန့ၣ်န့ၣ် ကဘီယူၤတ့ၢ်လီၤမ့ၣ်ပိၢ်ဒီးန့ၣ် ဃဲၤလၢတ့ၢ်လီၤဝဲတဘျီဝံၤတဘျီ, စ့ကလၢာ်ထဲလဲၣ်, ဘၣ်ဆၣ်န့ၣ်တကူၣ်ဝဲဘၣ်. ဒ်သိးလံာ်စီဆှံတဲဝဲအသိးလီၤ, ဒီးပှၤဒုၣ်ဒါသ့ၣ်တဖၣ်န့ၣ် ကူၣ်ထီၣ်ဖးလီၤဝဲ, ဒ်သိးပှၤဂီၢ်မုၢ်ကလီၤဘှံးလီၤတီၤဝဲန့ၣ် ကျိၣ်စ့ကလၢာ်ဝဲထဲလဲၣ်ထဲလဲၣ်န့ၣ် တပာ်သူၣ်ပာ်သးဝဲဘၣ်. မ့မ့ၢ်ယွၤအပှၤဂီၢ်မ့ၢ်သးဟးဂီၤ မ့ၢ်ဟါမၢ်ကွံာ်ဒီး သးခုဝဲဒၣ်လီၤ. အဃိသတးဒီး ပကွၢ်ကဒါက့ၤမုၢ်မဆါတနံၤန့ၣ် ယဲယကွၢ်ဒိက့ၤယသးလၢစရူၤဘၤဘ့လးမ့ၢ်နီၤ, ပတၢ်မၤတံာ်တာ်ပှၤအမျိုးမျိုး တၢ်မၤလီၤဘှံး, ပဃဲၤလၢ မုၢ်ပှၢ်အံၤတဂၤတဲဝဲဒၣ်လၢ သးတူၢ်လီၤဟံၣ်ဝဲန့ၣ်လၢသးကပၢၤသးနိလီၤ. ခဲအံၤန့ၣ် တၢ်မုၢ်လၢ်တအိၣ်လၢၤဘၣ်, သူၣ်တန့ၢ်လၢၤဘၣ်, တၢ်မနုၤမးတအိၣ်လၢၤဘၣ်, လၢနတခီန့ၣ် သးခုနၤဧၢ, မၤဟးဂီၤတၢ်. အဃိသတးဒီး ပကွၢ်ကဒါက့ၤလၢ unrelenting pressure တၢ်ဆီၣ်သနံးသ့ၣ်တဖၣ် ဟဲဝဲလၢဒုၣ်ဒါ, တၢ်ဆီၣ်သနံးဟဲဝဲလၢအပှၤယူဒၤဖိအသိးအကျါ, တၢ်ဆီၣ်သနံးန့ၣ် ဟဲဝဲဒၣ်လၢဒုၣ်ဒါလၢအတလီကီကျိၣ်စ့ဘၣ်ဒီးလၢာ်ဘူၣ်လၢာ်စ့, မ့မ့ၢ်ပှၤဂီၢ်မုၢ်မ့ၢ်ဟးဂီၤဒီးဝံၤဝဲဒၣ်န့ၣ်န့ၣ် ပကွၢ်ဘၣ်လၢမုၢ်မဆါတနံၤ ပလဲၤခီဖျိဘၣ်လီၤ. အဃိသတးဒီး ယဖးဘၣ်တၢ်တခါအံၤန့ၣ် ယနၢ်ပၢၢ်လၢ ပဝဲလၢပအိၣ်လၢကီၢ်ပယီၤပူၤမုၢ်မဆါတနံၤန့ၣ် တၢ်တခါအံၤန့ၣ်မ့ၢ်တၢ်လၢအမၤတံာ်တာ်ပှၤအဃိသတးဒီး ဒ်သိးပသုတလီၤဘှံးလီၤတီၤ, ဒ်သိးပကမ့ၢ်စရူၤဘၤဘ့လးအသိးန့ၣ်န့ၣ် တၢ်လၢပကဘၣ်မၤအီၤန့ၣ် ပကဘၣ်မၤအီၤလီၤ. တၢ်လၢအမၤတံာ်တာ်ပှၤန့ၣ် ကမၤတံာ်တာ်လီၤ. ဖဲလဲၣ်ပူၤလဲၣ်န့ၣ်န့ၣ် တၢ်ကဆီၣ်သနံးပှၤဆူၣ်ဆူၣ်ကိၤကိၤသနာ်က့န့ၣ်န့ၣ် ဒ်ပမ့ၢ်ယွၤအပှၤဂီၢ်မုၢ်အသိးန့ၣ် ဒ်ယွၤမၢပှၤအသိး ယွၤတိာ်ပာ်တၢ်လၢပကဘၣ်မၤအီၤသ့ၣ်တဖၣ်န့ၣ် ပကဘၣ်မၤလၢပှဲၤအီၤအကတီၢ်န့ၣ်လီၤ. အဃိသတးဒီး လံာ်ဧ့စြၤ 4:24 န့ၣ်စံးဝဲ, တုၤနုၤတစုယွၤအဟံၣ်လၢအိၣ်ဝဲလၢယရူၤၡလ့ၣ်အပူၤ တၢ်မၤဆိတ့ၢ်ဝဲလီၤ. ဒီးဆိတ့ၢ်ဝဲတုၤလီၤလၢပၤရၤအစီၤပၤ ဒၤရယၤဝ့ၣ် ကဲစီၤပၤခံဒံးတ့ၢ်လီၤ. ဖဲစီၤပၤကိရဟ့ၣ်အခွဲးန့ၣ် ဟဲက့ၤဝဲတၢ်တကဲထီၣ်, ပှၤရဲန့ၣ်က့ၤလီၤ. ဒီးတၢ်အိၣ်ကတီၢ်အသးတုၤအဆၢကတီၢ်မတၤလဲၣ်န့ၣ်, တုၤစီၤပၤလဲလိာ်သး, စီၤပၤဒၤရယၤဝ့ၣ်ဟဲထီၣ်က့ၤ, ဒီးမၤတၢ်ခံနံၣ်အကတီၢ်ဒၣ်လဲာ်န့ၣ် တၢ်ဟူးတၢ်ဂဲၤတအိၣ်ဘၣ်. အဃိသတးဒီး ပသ့ၣ်ညါလၢမုၢ်မဆါတနံၤန့ၣ် ပတၢ်လဲၤခီဖျိမ့ၢ်ဒၣ်တၢ်ဒ်သိးသိးလၢစရူၤဘၤဘ့လး ဘၣ်ဆၣ်ဒီးပသးဟးဂီၤအလီၢ်တအိၣ်ဘၣ်. အဂ့ၢ်ဒ်လဲၣ်န့ၣ် ကစၢ်ယွၤအိၣ်ဒီးပှၤ ကစၢ်ယွၤဟ့ၣ်ပှၤမူဒါလၢတၢ်လၢပကဘၣ်မၤအီၤန့ၣ် ပကဘၣ်မၤလၢပှဲၤအီၤန့ၣ်လီၤ. တၢ်သၢမံၤတမံၤ unspiritual people, ပှၤလၢတအိၣ်ဒီးသူၣ်ဂ့ၢ်သးကျိၤ တအဲၣ်ထူအဲၣ်ယွၤတဖၣ်, ပှၤတသ့ၣ်ညါယွၤတဖၣ်လီၤ. စရူၤဘၤဘ့လးဘၣ်ကွၢ်ဆၢၣ်မဲာ်ဒီး ပှၤလၢတအဲၣ်ယွၤယူးယီၣ်ယွၤအတၢ်မၤတံာ်တာ်လီၤ. ပကွၢ်ကဒါက့ၤမုၢ်မဆါတနံၤ, ပဝဲပှၤစူၢ်က့ၤနာ်က့ၤတၢ်ထံဖိကီၢ်ဖိသ့ၣ်တဖၣ် ဘၣ်တၢ်မၤတံာ်တာ်အီၤန့ၣ် ပှၤလၢတသ့ၣ်ညါယွၤ တသ့ၣ်ညါထူ တသ့ၣ်ညါယွၤသ့ၣ်တဖၣ်လီၤ. မ်အဃိသတးဒီး ယဖးဒီး ယဒိသူၣ်ဒိသးလၢ ယဖးဒီးယမၤလိန့ၢ်တၢ်လီၤ. အဃိသတးဒီး စီၤစရူၤဘၤဘ့လး ပှၤလၢအမၤတံာ်တာ်အီၤန့ၣ် မ့ၢ်ဒၣ်ပှၤတအဲၣ်ယွၤယူးယီၣ် ပှၤတသ့ၣ်ညါယွၤ, ဒီးပမ့ၢ်ခဲန့ၣ် ပှၤတမ့ၢ်ပှၤခရံာ်ဖိသ့ၣ်တဖၣ်လီၤ. အဃိသတးဒီး ပကွၢ်ထံၣ်ဘၣ်ဝဲလၢအဝဲသ့ၣ် အတၢ်မၤတံာ်တာ်န့ၣ် အဲၣ်ဒိးဝဲဒၣ်လၢတၢ်ကမၤဟးဂီၤကွံာ် စီၤစရူၤဘၤဘ့လးတခီန့ၣ် ကသူၣ်ထီၣ်, အဝဲသ့ၣ်တခီန့ၣ် ကမၤဟးဂီၤတၢ်သူၣ်ထီၣ်သ့ၣ်တဖၣ်န့ၣ်လီၤ. အဃိသတးဒီး အဝဲသ့ၣ်စးထီၣ်ဝဲဒၣ်လၢ တၢ်မုၢ်လၢ်ဖးဒိၣ်လၢတၢ်နာ်ယွၤသနာ်က့န့ၣ်န့ၣ် မုၣ်ကီၤလံၢ်ဒီးဒုၣ်ဒါသ့ၣ်တဖၣ်မၤတံာ်တာ်အဝဲသ့ၣ်တုၤဒၣ်လဲာ်န့ၣ် ပာ်တ့ၢ်တၢ်ဖံးတၢ်မၤ, ဒီးသးပ့ၤနီၣ်ဝဲဒၣ်လၢ ယွၤအတၢ်တိာ်ပာ်လၢအဝဲသ့ၣ်ကဘၣ်မၤမနုၤလဲၣ်. ယွၤမၢအဝဲသ့ၣ်လၢကဘၣ်မၤမနုၤလဲၣ်. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်တဘျီဘျီ ပတၢ်အိၣ်မူတၢ်တံာ်တာ်ပှၤခဲန့ၣ် ပအဲၣ်ဒိးပာ်တ့ၢ်တၢ်ဖံးတၢ်မၤ, ပအဲၣ်ဒိးပာ်တ့ၢ် ယွၤအတၢ်တိာ်ပာ်လၢပဂီၢ်, ပအဲၣ်ဒိးပာ်တ့ၢ် ပတၢ်မ့ၢ်ပှၤခရံာ်ဖိသ့ၣ်တဖၣ် လၢပကဘၣ်မၤဒ်လဲၣ်သ့ၣ်တဖၣ်အဂီၢ်လီၤ. ဘၣ်ဆၣ်ဒီးစရူၤဘၤဘ့လးတပာ်တ့ၢ်ဘၣ်မ့ၢ်နီၤ, စီၤပၤပျီသနာ်က့န့ၣ်န့ၣ် တုၤအမၤန့ၢ်တၢ်ခွဲးတၢ်ယာ်ဒီးဆၢထၢၣ်မၤဝဲဒၣ်လီၤ. အဃိသတးဒီး သ့ၣ်ညါလၢပှၤလၢအမၤတံာ်တာ်ပှၤန့ၣ် မ့ၢ်ပှၤလၢအတသ့ၣ်ညါယွၤ တအဲၣ်ယွၤယူးယီၣ်တဖၣ်လီၤ. ပှၤလၢတသ့ၣ်ညါယွၤ တအဲၣ်ယွၤယူးယီၣ်သ့ၣ်တဖၣ်န့ၣ် အမၤတံာ်တာ်ပှၤန့ၣ် ပသုတလီၤဘှံးလီၤတီၤဒံး. ကစၢ်ယွၤတဲဝဲဒၣ်လၢ တမ့ၢ်လၢတၢ်စိတၢ်ကမီၤ, တမ့ၢ်လၢ ပဃဲၤလၢတၢ်ဂံၢ်တၢ်ဘါဘၣ်, မ့ၢ်ဒၣ်လၢယွၤအသးလီၤ. အဃိသတးဒီး ပမ့မ့ၢ်ပှၤသ့ၣ်တဖၣ်လၢ ယွၤအသးအိၣ်လၢပပူၤန့ၣ် တၢ်ကမၤတံာ်တာ်ပှၤ ဒ်လဲၣ်ဒ်လဲၣ်, တၢ်ကမၤတံာ်တာ်ခီဖျိလၢပှၤတသ့ၣ်ညါယွၤ, ပှၤတအဲၣ်ယွၤ, ပှၤတမ့ၢ်ခရံာ်ဖိသ့ၣ်တဖၣ်သနာ်က့န့ၣ်န့ၣ် တၢ်မၤလၢပကဘၣ်မၤအီၤန့ၣ် ပကဘၣ်မၤဝဲဒၣ်န့ၣ်လီၤ. ဖံလံးပူၤ 4:13 စံးဝဲ, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. တမ့ၢ်လၢယမၤတၢ်သ့လၢယခိဘၣ်, တမ့ၢ်လၢယမၤတၢ်သ့လၢယသ့ယဘၣ်အဃိ ကစၢ်ယွၤဒုးမၤယၤဘၣ်. မ့ၢ်လၢကစၢ်ယွၤအိၣ်ဒီးတၢ်တိာ်ပာ်လၢယကဘၣ်မၤအဃိ, ပဘၣ်သ့ၣ်ညါလၢတၢ်မၤတံာ်တာ်ကအိၣ်ဝဲ, တၢ်ဆီၣ်သနံးကအိၣ်ဝဲ, ပှၤကမၤတံာ်တာ်ပှၤလၢပှၤတအဲၣ်ယွၤယူးယီၣ်ယွၤ, ပှၤတသ့ၣ်ညါယွၤသနာ်က့န့ၣ် တၢ်မၤလၢပဘၣ်မၤအီၤန့ၣ်မ့ၢ်ဒၣ် ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါအဂံၢ်ဘါပူၤဒီး ပကမၤလၢပှဲၤန့ၣ်လီၤ. တၢ်လွံၢ်မံၤဒီးအကတၢၢ်လီၤ. An unwelcome prospect. တၢ်ဆိကမိၣ်တၢ်ထံၣ်လၢအတလိၤတဘၣ်, တၢ်တူၢ်လိာ်အီၤတသ့ဘၣ်, လီၤဆီဒၣ်တၢ်တၢ်ထံၣ်ဆိလၢအခံးတကပၤလီၤ. ခဲအံၤန့ၣ်န့ၣ် ပမ့ၢ်ကွၢ်က့ၤဒံး 3 နံၣ်ဘျဲၣ် 4 နံၣ်အိၣ်လံ, ပတထံၣ်တၢ်မနုၤမးလၢၤ, ပတၢ်မဲာ်ညါန့ၣ် မနုၤမးတအိၣ်လၢၤဘၣ်, ပတၢ်မုၢ်လၢ်ဒီး ပမုၢ်လၢ်တၢ်တဘၣ်လၢၤဘၣ်. အဃိသတးဒီး ပမ့ၢ်ကွၢ်က့ၤစီၤစရူၤဘၤဘ့လး တၢ်မၤတံာ်တာ်အီၤတခါန့ၣ်မ့ၢ်ဝဲဒၣ်လၢ မၤတသ့လၢၤဘၣ်, တၢ်မုၢ်လၢ်တအိၣ်လၢၤဘၣ်, နမၤတဘၣ်လၢၤဘၣ်, အိၣ်ဒၣ်ထဲတၢ်အခံးလီၤ, မလုပ်နိုင်ဘူး, အားမရှိတော့ဘူး, မဖြစ်နိုင်တော့ဘူး, တၢ်မၤနၢၤပှၤလံ. အဃိသတးဒီး ပမ့ၢ်ကွၢ်က့ၤစီၤစရူၤဘၤဘ့လး တၢ်ကမၤတံာ်တာ်အီၤမ့ၢ်ဧိၤ, လီၤဆီဒၣ်အပှၤဂီၢ်မုၢ်, တၢ်မၤတံာ်တာ်အဝဲသ့ၣ်ကအိၣ်ဝဲဒၣ်လၢတကဲလီၤလၢၤဘၣ်နီၤ, စီၤပၤအစိၤဝဲမးတကဲလီၤန့ၣ် စီၤပၤလၢခံတစိၤဧါန့ၣ်, တၢ်အိၣ်သးဒ်န့ၣ်လီၤ. အဃိသတးဒီး ပသ့ၣ်ညါလၢပဝဲသ့ၣ်တဖၣ်န့ၣ်န့ၣ် ကစၢ်ယွၤအီၤန့ၣ် တဲပှၤတမ့ၢ်လၢတၢ်ဂံၢ်တၢ်ဘါတၢ်စိတၢ်ကမီၤဘၣ်, လၢကစၢ်ယွၤအသးလၢတၢ်အဲၣ်ယွၤပျံၤယွၤအသးပူၤန့ၣ် ပမၤသ့ဝဲဒၣ်လီၤ. အဃိသတးဒီး ပသ့ၣ်ညါလၢစီၤစရူၤဘၤဘ့လးဒီးပှၤဂီၢ်မုၢ်တဖၣ်န့ၣ်န့ၣ် လၢအတၢ်ကွၢ်ဆၢၣ်မဲာ်တၢ်နီၣ်တၢ်ဘျါအံၤန့ၣ် မၤသးဒ်ကစၢၢ်ဖးဒိၣ်သနာ်က့န့ၣ်န့ၣ် အဝဲသ့ၣ်သ့ၣ်ညါဒီးဆိကမိၣ်က့ၤဝဲလၢ ကစၢ်ယွၤမၢအဝဲသ့ၣ်လီၤ. ကစၢ်ယွၤမ့ၢ်အတၢ်ဂံၢ်တၢ်ဘါလီၤ. ကစၢ်ယွၤအသးမ့ၢ်အိၣ်လၢအဝဲသ့ၣ်အပူၤန့ၣ် အဝဲသ့ၣ်ဘၣ်ဝဲလီၤ. ကစၢ်ယွၤလၢအဟ့ၣ်ခွဲးဟ့ၣ်ယာ်အဝဲသ့ၣ်လၢ စီၤပၤကိရ့ၣ်အစိၤအံၤန့ၣ်န့ၣ် မ့ၢ်စီၤပၤတဂၤဃီလၢ မ့ၢ်ကစၢ်ယွၤတဂၤဃီလၢတညိကွံာ်အီၤဘၣ်ဒီး ဟ့ၣ်ကဒီးတၢ်ခွဲးတၢ်ယာ်လၢ စီၤပၤဒၤရံယဝ့ၣ်အစိၤန့ၣ်လီၤ. အဃိသတးဒီးပဝဲတဘျီဘျီန့ၣ် တၢ်ကီတၢ်ခဲတၢ်နးတၢ်ဖှီၣ်တၢ်မၤတံာ်တာ်အိၣ်ဝဲဒီး ပသးပ့ၤနီၣ်ကစၢ်ယွၤလီၤ. ပဆိကမိၣ်လၢကစၢ်ယွၤစူးကွံာ်ပဲတ့ၢ်ပှၤလီၤ. ပဆိကမိၣ်လၢ မျှော်လင့်ချက် တအိၣ်လီၤ. ဒီးပဆိကမိၣ်တၢ်ထဲတၢ်အခံးတၢ်အနါ ဒီးကစၢ်ယွၤအသးတအိၣ်လၢပပူၤလၢၤဘၣ်. ဘၣ်ဆၣ်ဒီးပဘၣ်သ့ၣ်ညါလၢ တၢ်ကဲထီၣ်လၢထီၣ်ပှဲၤထီၣ်သ့ၣ်တဖၣ်န့ၣ်န့ၣ် မ့တမ့ၢ်တဘျီဃီသနာ်က့န့ၣ် မ့ၢ်လၢကစၢ်ယွၤဘၣ်အသးအဃိ, မ့ၢ်လၢကစၢ်ယွၤအိၣ်ဒီးပှၤအဃိ ကလၢထီၣ်ပှဲၤထီၣ်လီၤ. ပသးပူၤန့ၣ် ကဘၣ်မ့ၢ်ဝဲဒၣ်လၢ တၢ်ကဲထီၣ်လၢထီၣ်ပှဲၤတဖၣ်န့ၣ် တမ့ၢ်ဘၣ်လၢပစိကမီၤဘၣ်. မ့ၢ်ဒၣ်လၢယွၤအသးစီဆှံစိကမီၤ လၢအပၢပှၤဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. အဃိသတးဒီးစီၤပီလူးအတၢ်ထုကဖၣ် အဝဲဒၣ်တဲဝဲဒ်အံၤလၢအ့းဖ့းစူး 6:18 န့ၣ်, ဘါထုကဖၣ်တၢ်လၢကယဲၢ်ဒၣ်ဘါထုကဖၣ်, ဒီးဃ့ကညးကိးအကတီၢ်ဒဲး, လၢသူသူၣ်ကံၢ်သးလဲဒီးဆိတၢ်ဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၣ်န့ၣ် ပှၤစီဆှံခဲလၢာ်အဂီၢ်တက့ၢ်န့ၣ်လီၤ. အဃိသတးဒီးပသ့ၣ်ညါလၢစီၤပီလူးတဲဘၣ် အ့းဖ့းစူးတၢ်အိၣ်ဖှိၣ် ဃ့ဘါထုကဖၣ်တၢ်, ဃ့ဘါထုကဖၣ်စ့ၢ်ကီးလၢ ပှၤစီဆှံသ့ၣ်တဖၣ်အဂီၢ်, ဃ့ဘါထုကဖၣ်တၢ်စ့ၢ်ကီးလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အဂီၢ်, ဃ့ဘါထုကဖၣ်တၢ်ဆူၣ်ဆူၣ်, ဒ်သိးကစၢ်ယွၤအတၢ်ပာ်လီၤပှၤလၢပကသူၣ်ထီၣ်ခရံာ်အတၢ်အိၣ်ဖှိၣ်, ပကမၤဒိၣ်ထီၣ်ခရံာ်တၢ်အိၣ်ဖှိၣ်, ပကမၤဒိၣ်ဒီးယွၤအဘီအမုၢ်န့ၣ် မ့ၢ်ပမူဒါလီၤ. ကလၢပှဲၤလၢပစိၤဧါ, အတၢ်တအိၣ်ဘၣ်. ကလၢပှဲၤလၢပဖိအစိၤဧါ, အတၢ်တအိၣ်ဘၣ်. ပလၢပှဲၤလၢအစိၤဆူညါပှဲၤစိၤလဲၣ် ပမ့ၢ်တသ့ၣ်ညါသနာ်က့န့ၣ်န့ၣ် ပမူပဒါန့ၣ်မ့ၢ်ဒၣ်ဒ်စီၤစရူၤဘၤဘ့လးအသိးလၢ ကဘၣ်မၤလၢပှဲၤဝဲဒၣ်န့ၣ်လီၤ. တၢ်ကတိၤလၢခံ, မ့ၢ်တဘၣ်ကွၢ်ဆၢၣ်မဲာ်ဒီးနဒုၣ်ဒါအတၢ်မၤတံာ်တာ်တၢ်မၤကီမၤခဲနၤဧါ. မ့ၢ်နသးလီၤဘှံးလီၤဘှါလၢနတၢ်မၤတလၢတပှဲၤတဝံၤတကဲဘၣ်အဃိဧါ. မ့ၢ်နထုကဖၣ်လၢတၢ်ဂ့ၢ်အံၤကစီဒီဧါ. ကွၢ်ဆၢၣ်မဲာ်တၢ်ကီတၢ်ခဲတဖၣ်ဒ် စီၤစရူၤဘၤဘ့လး ခီဖျိလၢယွၤအစိကမီၤန့ၣ်တက့ၢ်. ယကမၤကတၢၢ်အီၤလၢလံာ်စီဆှံပူၤသၢတီၤလီၤ. စံးထီၣ်ပတြၢၤ 16 အဆၢဖိ 8, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. စံးထီၣ်ပတြၢၤ 18:12, ယအဲၣ်နၤယဂံၢ်ဘါယွၤဧၢ, ယွၤမ့ၢ်ယလ့ဒီးယတိၢ်, ဒီးယတၢ်မၤပူၤဖျဲးယၤ, ယကစၢ်ယလၢၢ်, ယကသန့ၤသးလၢအီၤ, ယကတီတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ဒီးအတၢၣ်ထီၣ်ထီန့ၣ်လီၤ. ယၡါယၤ 41:10, အဝဲန့ၣ်မ့ၢ်တဂီၤညါလၢပဖးဘၣ်လံာ်စီဆှံလၢ daily Bible reading အပူၤဒီး ယဘၣ်သူၣ်ဘၣ်သးအဃိသတးဒီး ယထၢနုာ်အါထီၣ်လီၤ. ယၡါယၤ 41:10, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနၤဂံၢ်နဘါလံ, မ့ၢ်မးယမၤစၢၤလံနၤလံ, မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကသူၣ်ထါ ဒီးဒုးကဲထီၣ်ပှၤတၢ်ဂံၢ်တၢ်ဘါ, ဒီးပကမၤလၢပှဲၤကစၢ်ယွၤအတၢ်တိာ်ပာ်, ဒ်ပှၤစူၢ်က့ၤနာ်က့ၤတၢ်, ဒ်ပှၤမၤကစၢ်ယွၤအတၢ်မၤသ့ၣ်တဖၣ်အသိးန့ၣ်တက့ၢ်.